လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤနီၤ, တဂီၤညါအံၤန့ၣ် ယကဟံးန့ၢ်ဝဲဒၣ် เอก เกียรติศักดิ์ แม่สอด နီၤ, အဝဲ update ဝဲဒၣ်တၢ်အိၣ်သးနီၤ ဖဲအကဲထီၣ်သးဖဲမဝီၤတခါနီၤ. ဘၣ်ဆၣ်သနာ်က့ဒီး တချုးလၢယက update ဂုာ်သုတၢ်အိၣ်သး အဘၣ်ဃးဒီးတၢ်ဒုးတၢ်ယၤဘၣ်န့ၣ်ဒီး ယကဘိးဘၣ်သ့ၣ်ညါတစဲးဖိနီၤ, ဖဲလါထီၣ် 13 သီနီၤ, ဖဲအပူၤကွံာ်အတဟါ 13 သီ 2024 န့ၣ် တၢ်ဆၢကတီၢ် 11 နၣ်ရံၣ် အမံးနံး 40 နီၤ, ပှၤသွီနုာ်ဃီၤစ့လၢယပဲခီၣ်ပူၤတဂၤ သၢမၢဃုပီၢ်နီၤ, သၢမၢဃုပီၢ်န့ၣ်ဒီး စ့တခါအံၤန့ၣ် အထံးအခံဟဲဝဲဒၣ်လၢကီၢ်ချၢနီၤ, ခီပညီပှၤလွဲဃီၤဝဲဒၣ်လၢကီၢ်ချၢလီၤ. အဃိသတးန့ၣ် တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် လၢ 13 သီ တၢ်ဆၢကတီၢ် 11 နၣ်ရံၣ် အမံးနံး 40 လံ ခဲခါအံၤခီန့ၣ်ဒီး 15 သီလံ. ယတထံၣ်လၢအကစူးကစၢ်ပၢၢ်ထီၣ်ဒံးဘၣ်. အဃိသတးန့ၣ် ပှၤတဂၤလၢ်လၢ်မ့ၢ်ဂ့ၤ သုမ့ၢ်ဆှၢဃီၤဘၣ်ဖုးစ့ လၢယ bank account ပူၤ လၢအဝဲဒၣ် ကစံကီၢ် bank အပူၤန့ၣ် စ့နီၣ်ဂံၢ်သၢမၢဃုပီၢ် တပၣ်ဒီးအဘျဲၣ်အစဲးဘၣ်တခါအံၤန့ၣ် မ့မ့ၢ်သုစ့ သုစ့န့ၣ်ဒီး သုပာ်ဖျါထီၣ်သုသး, မ့ၢ်သုကမၤအီၤလၢအကျိၤအကျဲဒ်လဲၣ်. ခဲခါအံၤခီန့ၣ်ဒီး တၢ်ဖံးစၢၤမၤစၢၤအိၣ် အကျိၤအကျဲရးမး. အဃိသတးန့ၣ် ဝံသးစူၤပာ်ဖျါထီၣ် ဒုးသ့ၣ်ညါကဒါက့ၤယၤတက့ၢ်. ယကန့ၢ်ပာ်ဖျါထီၣ်န့ၢ်က့ၤသု ဘၣ်ဃးဒီးသုကျိၣ်သုစ့တခါအံၤန့ၣ်လီၤ. ကဲ, အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးသ့ၣ်ညါ တဂၤလၢ်လၢ်မ့ၢ်ဂ့ၤ, သုတမူသုတကိး မ့ၢ်ကိးကးဝဲဒၣ်လၢကဆှၢဃီၤစ့လၢယပဲပူၤ ဆှၢဃီၤဝဲဒၣ်ဝံၤလံ, မ့ၢ်တဒုးသ့ၣ်ညါဘၣ်ယၤဒံးဘၣ်န့ၣ်ဒီး မ့မ့ၢ်သုတကိးဒီးသုတဲကျၢၤဘၣ်အီၤတစဲးဖိ. စ့သၢမၢဃုပီၢ်လၢစ့ယိၤတီတီ ဖဲ 13 သီ 3 2024 စ့န့ၣ်ဟဲဝဲဒၣ်လၢကီၢ်ချၢ တမ့ၢ်စ့ဟဲလၢယိၤကီၢ်ဘၣ်န့ၣ်လီၤ. ကဲ, အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးသ့ၣ်ညါ ဟးဃုက့ၤကျိၣ်စ့ကစၢ် ဆူမဲာ်ညါ အဝဲဒၣ် ဖုၣ်ကိာ်ဖိလီၤ. เอก เกียรติศักดิ์ แม่สอด အဝဲကွဲးလီၤဝဲဒၣ်ဖဲတဂီၤညါအံၤလီၤ. ဖဲအပူၤကွံာ်ဝဲဒၣ်တၢ်ဆၢကတီၢ် 2 နၣ်ရံၣ်ဘျဲၣ်နီၤ, ခဲခါအံၤခီန့ၣ် လၢယိၤကီၢ်န့ၣ်ဒီး 7 နၣ်ရံၣ်ဘူးထီၣ်လၢ 8 နၣ်ရံၣ်နီၤ, အတၢ်န့ၣ်ဒုး 7 အ 8 7 6 ကဘၣ်ဖဲ 6 နၣ်ရံၣ်ဧါ, အဝဲ post လီၤဝဲဒၣ်ဖဲမဝီၤ ဂီၤနီၢ်ကုာ်ကလာ်လီၤ ကဘၣ်ဝဲဒၣ် ဖဲတဂီၤညါအံၤ, ဖဲတဂီၤညါအံၤ အဝဲ post လီၤဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ် เวลา 5 นาฬิกา มีการยิงอาวุธหนักจำนวนมาก พื้นที่ปะทะชานเมืองเมียวดี ค่ายทหารพม่า เสียงระเบิดดังถึงแม่สอด จังหวัดตาก สนั่นชายแดนเฝ้าระวัง တဲဝဲဒၣ်လၢ ဖဲမဝီၤ 5 နၣ်ရံၣ်တီတီ တကွဲးဝဲဒၣ်ဒီးအပိာ်မုၣ်ဘၣ် တဲဝဲဒၣ် 5 နၣ်ရံၣ်တီတီန့ၣ် တၢ်ခးလိာ်သးဒီးကျိလၢအဖးဒိၣ်သ့ၣ်တဖၣ် သီၣ် လၢတၢ်လီၢ်တၢ်ကျဲန့ၣ် တယာ်ဝဲဒၣ်တဘူးတယံၤဒီးမၠၣ်ဝတံၤအဝ့ၢ်ဘၣ်, ကဘၣ်မ့ၢ်လၢပယီၤအသုးကလၢၤတတီၤတီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ကျိသ့ၣ်တဖၣ်န့ၣ် သီၣ်တုၤဝဲဒၣ်လၢဝ့ၢ်မဲၣ်ဆီး သီၣ်ဒိၣ်မး. အဃိသတးဒီးန့ၣ် တဲဝဲမ်ပကအိၣ်ဒီးတၢ်ပလီၢ်ပဒီတက့ၢ်. အဝဲန့ၣ် เอก เกียรติศักดิ์ แม่สอด ဘိးဘၣ်ရၤလီၤဝဲဒၣ်ဖဲမဝီၤ 6 နၣ်ရံၣ် ဘျဲၣ်ဘျဲၣ်ဖိန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ယဆိကမိၣ်သးကမ့ၢ်ကဒီးဝဲ ပသုးပာ်ဖှိၣ်သ့ၣ်တဖၣ် အသုဝဲအတၢ်ဟူးတၢ်ဂဲၤတဘျီကဒီးနီၤ, ဒီးပနုာ်လီၤကွၢ်ကဒီးလၢ comment န့ၣ် ပှၤ comment တၢ်န့ၣ်အိၣ် တဘျုးဂၤညါ ဘၣ်ဆၣ်ဒီးယကဟံးန့ၢ်ထဲခံဂၤသၢဂၤလီၤ. တၢ်တဂၤန့ၣ် သူအမံၤလၢ Japan ကျိာ်န့ၣ် အဝဲတဲဝဲဒၣ်လၢ ใกล้เข้ามาเมียวดีแล้ว เขาบอกค่าย 275 တဲဝဲဒၣ်လၢတၢ်ဒုးတဘျီညါအံၤ ဘူးထီၣ်ဒီးမၠၣ်ဝတံၤ တနီၤနီၤတဲဝဲဒၣ်လၢအဝဲန့ၣ် မ့ၢ်ဝဲဒၣ် 275 ပယီၤသုးကလၢၤအနီၣ်ဂံၢ် 275 အတၢ်လီၢ်န့ၣ်လီၤ တဲဝဲ. ဝံၤဘျီန့ၣ် အဝဲတဂၤတဲဝဲဒၣ်လၢ เสียงปืนยังรัวไม่หยุด ตุ้มตุ้มอยู่ตลอดเวลาเช้ามืดจนถึงเวลานี้ค่ะ တၢ်တဂၤန့ၣ် ဖိးလီၤဝဲဒၣ်ဖဲအပူၤကွံာ် 1 နၣ်ရံၣ်န့ၣ် တဲဝဲဒၣ်လၢကျိသ့ၣ်တဖၣ်သီၣ်တပတုာ်ဒံးဘၣ် နီၢ်စးထီၣ်လၢမဝီၤဂီၤနီၢ်ကုာ်န့ၣ် တုၤဝဲဒၣ်လၢဆၢကတီၢ်နၣ်ရံၣ်ခါခါအံၤညါန့ၣ် တပတုာ်ဒံးဘၣ်. အဝဲန့ၣ် ဖိးလီၤဝဲဒၣ်ဖဲအပူၤကွံာ် 1 နၣ်ရံၣ် ဝံၤဘျီန့ၣ် အဝဲတဂၤ post လီၤဝဲဒၣ်ဒ်အံၤ တဲဝဲဒၣ် အူဖၣ်လၢသးဒၢးန့ၣ်ဒုး ဖဲသဝီကိးဝဲဒၣ်လၢ ဒွဲတိၣ် ကနဲခၢၣ် ဖဲန့ၣ်န့ၣ်ဒုး တၢ်တသီၣ်တၢ်တသဲဒံးဘၣ် တဲဝဲ. ဘၣ်ဆၣ်နာ်က့ မ့မ့ၢ်လၢသဝီကိးဝဲဒၣ်လၢ ကၠးဒိၣ် နီၤ လၢအအိၣ်ဘူးလိာ်သးဒီးပၢချၢန့ၣ် ခးလိာ်သးလံ တဲဝဲဒၣ်. တၢ်တဂၤအံၤနာ်က့ဖီၣ်လီၤဝဲဒၣ် ဖဲ 1 နၣ်ရံၣ်စ့ၢ်ကီးလီၤ. အဃိသတးန့ၣ်ဒီး ကွဲးကဒီးဝဲဒၣ်ဒ်အံၤ ဆူမဲာ်ညါတဂၤတဲဝဲဒၣ်လၢကျိသီၣ်ဒိၣ်မး လီၤပျံၤဒိၣ်မးလီၤ. အဝဲတဂၤနီၤ comment ကဒီးဝဲဒၣ်ဒ်အံၤ လၢယိၤကျိာ် ได้ยินจากญาติพี่น้องจากบ้านห้วยส้าน แถบโซนซวยโกโก ที่ตั้งอยู่พม่า วันนี้จะมีการรบหนักขึ้น နီၤ တၢ်တဂၤအံၤတဲဝဲဒၣ်လၢသးနၢ်ဟူဘၣ်သးဘူးသးတံၢ် လၢအအိၣ်ဝဲဒၣ်လၢ ห้วยส้าน လၢအဘူးလိာ်သးဒီးကိကိၣ်ဟီၣ်ကဝီၤဖဲန့ၣ်န့ၣ် တဲဝဲနီၤ ပယီၤသုးအတၢ်လီၢ်န့ၣ် တၢ်ဒုးကဆူၣ်ထီၣ်ဝဲဒၣ် အဝဲန့ၣ်နီၤ ဖီၣ်လီၤဝဲဒၣ်ဖဲအပူၤကွံာ် 3 ပနံးလီၤ တၢ်တဂၤအံၤ ဝံၤဘျီန့ၣ်ဒီး အဝဲတဂၤန့ၣ် ဖီၣ်လီၤဝဲဒၣ်အပူၤကွံာ် 1 နၣ်ရံၣ်စ့ၢ်ကီးတဲဝဲဒၣ် ကျိဖးဒိၣ်နီၤ တဂီၤညါအံၤသီၣ်န့ၣ် သီၣ်ဟူတုၤဝဲဒၣ်လၢဆီအိၣ်အူ နီၤ လၢသးအိၣ်တၢ်လီၢ်န့ၣ်လီၤ. အဃိသတးဒီးန့ၣ်ဒီး သးမံပၢၢ်ထီၣ်ဝဲဒၣ်ဖဲ 5 နၣ်ရံၣ်န့ၣ် သးနၢ်ဟူဝဲဒၣ်ကျိသ့ၣ်တဖၣ်သီၣ်ဘၣ်ဂီၢ်ပာ်ကလာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤလၢအဟဲ comment တၢ်သ့ၣ်တဖၣ် နီၤ အိၣ်ဒံးအိၣ်ဒံးတဘျုးဂၤညါဒံး နီၤ အိၣ်ဒံးတဘျုးဂၤဒံး ယတဖးဖျါညီလၢၤဘၣ်. နီၤ အဝဲန့ၣ်မ့ၢ်ဝဲဒၣ် เอก เกียรติศักดิ์ แม่สอด နီၤ အတၢ်ဘိးဘၣ်ရၤလီၤဒုးသ့ၣ်ညါ နီၤ ပှၤလၢအလူၤပိာ်ထွဲဝဲဒၣ် အ page သ့ၣ်တဖၣ်ဘၣ်ဃးဒီးတၢ်ဒုးတၢ်ယၤလၢန့ၣ်တကပၤန့ၣ်လီၤ. အဃိသတးဒီးန့ၣ် နီၤ ပကသ့ၣ်နီၣ်ဘၣ် ပသိၣ်ဒူသ့ၣ်တဖၣ် နီၤ လၢတဂၤလၢတၢ်စူၢ်တၢ်နာ် ဝံၤဘျီန့ၣ်ဒီး ပဆၢဂ့ၤဆၢဝါဘၣ်ပသိၣ်ဒူ နီၤ လၢအသူဝဲ အိၣ်ဒီးအတၢ်ဟူးတၢ်ဂဲၤတၢ်ပာ်ဖှိၣ်ထီၣ်သးတဘျီညါအံၤ မ့ၢ်ပှဲၤဖုပှဲၤဖုလဲၣ်ဒ်ပတဲတဘၣ်ဘၣ် ဒ်သိးဒီးပသ့ၣ်ညါဒုးအိၣ် သၢဖုလွံၢ်ဖုညါ လၢအသူဝဲဟူးဂဲၤဝဲဒၣ် လၢဒုးယၤတဘျီညါအံၤ အသူဝဲအတၢ်တိာ်ပာ်ဒိၣ်မး နီၤ အတၢ်တိာ်ပာ်န့ၣ်ဒိၣ်မး အဃိသတးန့ၣ် နီၤ ပဆၢမုၢ်လၢ်လၢအသူဝဲသ့ၣ်တဖၣ် ကပူၤဒုၣ်ပူၤဒါ နီၤ ကအိၣ်ဒီးတၢ်မၤနၢၤ ဒီးတၢ်လီၢ်လၢအသူဝဲတိာ်ပာ်ဝဲဒၣ်သ့ၣ်တဖၣ်န့ၣ် ကမၤဝဲဒၣ်တၢ်မၤဖးဒိၣ်ညါ အဃိသတးဒီးန့ၣ် နီၤ ပကဘၣ်ခိးကွၢ် ဒီးဟ့ၣ်ဂံၢ်ဟ့ၣ်ဘါက့ၤအသူဝဲသ့ၣ်တဖၣ်န့ၣ်လီၤ. ဒီးဒုးသ့ၣ်ညါကဒါတဘျီကဒီး နီၤ ပှၤလၢအဲၣ်ဒိးဆီၣ်ထွဲမၤစၢၤဝဲဒၣ် Cobra အသုးတြိၤ အသုဝဲသ့ၣ်တဖၣ် လိၣ်ဘၣ်ဂ့ၢ်ဂီၢ်အူတၢ်မၤစၢၤ နီၤ လၢပုၢ်ဖိဝဲၢ်ဖိသ့ၣ်တဖၣ် နီၤ ဘၣ်ဃးဒီးတၢ်ဆီၣ်ထွဲမၤစၢၤ အသုဝဲလိၣ်ဘၣ်ဝဲဒၣ် နီၤ ဒုးယၤ နီၤ အတၢ်လိၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် နီၤ သုဆီၣ်ထွဲမၤစၢၤအီၤသ့ ဘၣ်မနုၤအဃိသတးလဲၣ် ခဲခါအံၤ မ့ၢ်ဝဲဒၣ်တၢ်ဒုးအဆၢကတီၢ်ခါန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ နီၤ တၢ်ဒုးသ့ၣ်ညါ တၢ်ပာ်ဖျါသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.